ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤ အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢ ပကတဲပၠးသုန့ၣ်နီၤ အဝဲဘၣ်ဃးဒီးလၢ ဖါစတံ ဒီး DKBA အသုးလၢအကဒိကနၣ်ဝဲဒၣ်ဖါစတံကလုၢ်တဖၣ် BGF ဒီးပယီၤသ့ၣ်တဖၣ် အဝဲသ့ၣ်ပာ်ဖှိၣ်ထီၣ်သး အိၣ်ဒီးတၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်လၢ ကထီၣ်မၤလီၤပှီၢ်ကွံာ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်လၢမ့ၢ်ဝဲဒၣ် KTLA လၢဘၣ်တၢ်တီခိၣ်ရိၣ်မဲလၢသုးခိၣ်ကျၢၢ်နၢၤဒါအတၢ်လီၢ်တၢ်ကျဲန့ၣ်လီၤ. ဒီးတကတီၢ်စ့ၢ်ကီးအဝဲသ့ၣ်န့ၣ်ဒီး အိၣ် ready သးလံ, ဒီးဖါစတံလဲၤထံၣ်လိာ်သးဒီးမ့ၢ်အီၤလဲၤဝံၤလံ, ဖဲလၢမ့ၢ်အီၤလဲၤလဲၤထံၣ်လိာ်သးဒီး Russia ကီၢ်ခိၣ် Putin ဒီးမ့ၢ်ဆိကမိၣ်ဝဲလၢမ့ၢ်အီၤလဲၤကဟဲက့ၤကၠီၤကျိချံပှၤသးလၢအဒိၣ်ထီတမံၤမံၤဧါ, မ့မ့ၢ်တခီ ဖါစတံကလဲၤလီၤဟံးဝဲဒၣ်ကျိချံပှၤသးလၢ ကစးထီၣ်တၢ်ဒုးဒိၣ်ဒိၣ်မုၢ်မုၢ်ဧါဒုး ပတသ့ၣ်ညါဘၣ်, အဝဲဒုးလဲၤလံ ဒီး ဖါစတံန့ၣ် အဝဲအီၤဒုး တမ့ၢ်ပှၤတဂၤလၢအမၤန့ၢ်ပှၤကညီတၢ်မၤဘၣ်, အဝဲမ့ၢ်ပှၤတဂၤလၢမၤန့ၢ်ပယီၤတၢ်ဖံးတၢ်မၤလီၤ. ဒီးပမ့ၢ်ကွၢ်ကဒါက့ၤနီၤ တၢ်လၢဖါစတံန့ၣ် သုးက့ဃုပယီၤသ့ၣ်တဖၣ်န့ၣ် ဘၣ်ပျံၤအီၤဒိၣ်လၢကတၢၢ်လီၤ. ပယီၤသ့ၣ်တဖၣ်န့ၣ် အခိၣ်ဒိၣ်ဖျဲးဒိၣ်ဒိၣ်နာ်က့န့ၣ်ဒီး အဝဲသ့ၣ်တဘၣ်ပျံၤဒီးဘၣ်ပျံၤဖါစတံဘၣ်. တၢ်လၢဖါစတံတဂၤန့ၣ် ပယီၤဘၣ်ပျံၤအီၤဒိၣ်လၢကတၢၢ် ဘၣ်မနုၤလဲၣ် အဝဲအဂၤအသးဒီး မ့ၢ်အီၤလဲၤန့ၣ် မ့ၢ်အီၤလဲၤန့ၣ် အိၣ်ဒီးတၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤလၢအသုးမုၢ်သံၣ်ဘိသ့ၣ်တဖၣ်န့ၣ် ကဘၣ်ထီၣ်ဟံးန့ၢ်ဝဲဒၣ်သ့ၣ်ဘီဘိအသုးကလၢၤ, ဒီးကဘၣ်ထီၣ်မၤလီၤပှီၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်လၢ KTLA အတၢ်လီၢ်. အဃိန့ၣ်ဒီး ပယီၤသုးလၢတၢ်မဲာ်ညါသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ် လၢကထီၣ်ဟံးန့ၢ်သ့ၣ်ဘီဘိန့ၣ် အသ့ၣ်ညါဝဲတၢ်ကီတၢ်ခဲသ့ၣ်တဖၣ်န့ၣ် အိၣ်အကပၤကပၤလီၤ. အဝဲသ့ၣ်မ့ၢ်ထီၣ်န့ၣ် သ့ၣ်ညါဝဲလၢတန့ၢ်ဘၣ် တၢ်သံတၢ်ပှၢ်သ့ၣ်တဖၣ်န့ၣ် ကအိၣ်ဒီဒူၣ်ဒီဂီၢ် ဘၣ်ဆၣ်အဝဲသ့ၣ်န့ၣ်ဒီး ကဂုာ်ခံန့ၣ်ဂုာ်ဝဲတဘူၣ်ဘၣ်. အတၢ်လၢ အလဲၤဝဲတဘၣ်အီၤန့ၣ် ဖါစတံနဲၣ်ပၠးအီၤ, လၢတၢ်အီၣ်ဝဲဆၢတတုၤဘၣ်န့ၣ် ဖါစတံဆၢတုၤန့ၢ်အီၤ. ဘၣ်မနုၤလဲၣ် အဝဲသ့ၣ်န့ၣ် ဖါစတံကွၢ်ဟုၣ်အခီၣ်ခါခဲလၢာ်လီၤ. တၢ်လၢအမ့ၢ်တမၤဒ်သိးဒီးအသုးခိၣ်ကျၢၢ်သ့ၣ်တဖၣ်အတၢ်ဟ့ၣ်လီၤတၢ်ကလုၢ်ဘၣ်န့ၣ် ဖါစတံမ့ၢ်တၢၣ်လၢအဝဲသ့ၣ်အသုးခိၣ်ကျၢၢ်န့ၣ် ပှၤသ့ၣ်တဖၣ်န့ၣ်အီၤဒုး အမုၢ်လီၤနုာ်လီၤ. အဝဲလၢတၢ်ဂ့ၢ်ဝဲန့ၣ်အဃိ နကွၢ်ကဒါက့ၤသုးက့ဃု တၢ်မၤလ့လ့န့ၣ် အပှၤသ့ၣ်တဖၣ်န့ၣ် သံထီၣ်သံထီၣ်သံထီၣ်သံရုၢ်ရုၢ်လီၤ. အအံၤလၢမတၤတဂၤအဃိန့ၣ် လၢဖါစတံအဃိလီၤ. ဘၣ်မနုၤလဲၣ် အဝဲသ့ၣ်တဖၣ်ခီဖျိလၢအပျံၤဘၣ်ဖါစတံအဃိန့ၣ် အဝဲသ့ၣ်ဘၣ်ထီၣ်တူၢ်သံသးလီၤ. အဝဲသ့ၣ်အဖိမါသ့ၣ်တဖၣ်အိၣ်တၢ်လီၢ်ခံန့ၣ် ပှၤဖီၣ်ဃံးတၢ်. အဃိန့ၣ် ဖါစတံအီၤဒုး ကွၢ်ဟုၣ်ကွၢ်စူၤဝဲဒၣ် ပယီၤအခိၣ်နၢ်သ့ၣ်တဖၣ် လၢအဝဲသ့ၣ် မ့ၢ်အဒိကနၣ်မၤထွဲဝဲဒၣ် အခိၣ်နၢ်တၢ်ကလုၢ်ထဲလဲၣ်. ဖါစတံ ကဲပှၤကညီသနာ်က့န့ၣ်နီၤ အဝဲန့ၣ်မၤန့ၢ်ပယီၤတၢ်ဖံးတၢ်မၤန့ၣ် အမျးကယၤပှဲၤပှဲၤလီၤ. ဒီးပကွၢ်ကဒါက့ၤ ဒီးဖဲလၢသုးခိၣ်ဒးဘီ ပှၤလဲၤခး drone လၢ ဖါစတံဟံၣ်န့ၣ် အဝဲဖါစတံပှံၢ်ထီၣ်ဝဲဒၣ် KTLA အခိၣ်နၢ်, ဘၣ်မနုၤလဲၣ်တဲဝဲဒၣ်လၢ ခိၣ်နၢ်တနီၤကျါန့ၣ် အတၢ်မၢဝဲသ့ၣ်, နာ်က့အီၤဒုး မတၤတဂၤမၢ မတၤတဂၤမၢအီၤဒုး ပတသ့ၣ်ညါဘၣ်. အဝဲတၢ်ခိၣ်ကျၢၢ်န့ၣ် မ့ၢ်ဒၣ်ဖါစတံလဲၤစးထီၣ်ဆိဝဲနီၤ. တၢ်လၢတၢၢ်ဒ့ဒ်နလဲၤတီၢ်ဒုး မ့ၢ်တအ့ၣ်နၤဘၣ်ဒုး နစးပၠးဝဲနီၤ. အဝဲအီၤဒုး နဃိတဃာ်ဒီးနတိၢ်ဂုၢ် နအိးသ့ၣ်ဘ့ၣ်ဒီးနတိၢ်ဒးဘီလီၤ. အဝဲဒုး လဲၤအိးထီၣ်ဘၣ်လၢ သ့ၣ်ဘ့ၣ်ဒီးတိၢ်ဝဲဒးဘီ ဒးဘီအ့ဝဲအီၤန့ၣ်နီၤ. အဝဲဖါစတံတကတီၢ်ညါလဲၤထံၣ်လိာ်သးလၢမ့ၢ်အီၤလဲၤ ကလဲၤဟံးန့ၢ်ကျိဖးဒိၣ်အချံဧါ, ကလဲၤဟံးတၢ်မနုၤအချံဧါ, အဒုးအဝဲသ့ၣ်ဒုး တကတီၢ်ညါအဝဲသ့ၣ်ဒီး BGF သ့ၣ်တဖၣ်န့ၣ် စူးဖှိၣ်အသး မၤသးကရၢသဲကတီၤကတီၤဒၣ်လံ. မ့ၢ်ကစးထီၣ်တၢ်ဒုးဆံလဲၣ် နၢ်ဟူတၢ်ကစီၣ်တနီၤကျါတဲဝဲဒၣ်လၢ 15 သီ 16 သီဖဲန့ၣ် အဝဲသ့ၣ် ကအိးထီၣ်ဝဲဒၣ်တၢ်ဒုးအမဲာ်ဒိၣ်ဒိၣ်မုၢ်မုၢ်, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ, မ့မ့ၢ်လၢသုးမုၢ်ဒိၣ်တကပၤဒီး အဝဲသ့ၣ်အီၤဒုး တဲဝဲဒၣ်ကဘၣ်မ့ၢ်လၢတၢ်မ့ၢ်ယီၤထီၣ်ကဲးမး အဘၣ်မ့ၢ်လၢတၢ်ဒုး ကဒိၣ်ဒိၣ်မုၢ်မုၢ်ကဲးဖိ, မ့ၢ်ပယီၤကဟူးဂဲၤအါထီၣ်ဧါ, နာ်က့အီၤဒုးဒီးအိၣ်ဒီးလီၤလၢပအဲၣ်ဒိးဒုးနၢ်ဟူ တဲပၠးသု ဘၣ်ဃးဒီးလၢ ဖါစတံဒီးတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်နီၤ, အဝဲအီၤဒုးမၤန့ၢ်ပယီၤတၢ်ဖံးတၢ်မၤလၢလၢပှဲၤပှဲၤလီၤ. ဒီးအဝဲန့ၣ်ဒီး ပမ့ၢ်ကွၢ်ကဒါက့ၤနီၤ, အဝဲတဘျီလၢ်လၢ်န့ၣ်ဒီး မ့ၢ်ပှၤတဂၤလၢတိစၢၤမၤစၢၤပယီၤ, ဟ့ၣ်ဂံၢ်ဟ့ၣ်ဘါပယီၤ, ဆှၢန့ၢ်ဝဲတၢ်အီၣ်မ့ၢ်ဂ့ၤ, ဆှၢန့ၢ်ဝဲဒၣ်ကျဲမ့ၢ်ဂ့ၤ, ဆှၢလၢယိၤကီၢ်အကီၢ်ပယီၤဧါ. ဒီးနမ့ၢ်ကွၢ်ကဒါက့ၤလၢ ပှၤကညီလၢအအိၣ်ဒၣ်လၢ အဝဲ DKBA အသုးအခိၣ်ကျၢၢ် အသုးမုၢ်သံၣ်ဘိ လၢအအိၣ်လၢဖါစတံအိၣ်တကပၤန့ၣ် အါတက့ၢ်န့ၣ် တမ့ၢ်ပှၤကညီဘၣ်. တနီၤကျါန့ၣ် ကမ့ၢ်ဒၣ်ယိၤဒိၣ်ဧါ, တနီၤကျါကမ့ၢ်ဒၣ်ကလုာ်ဂၤ, တနီၤကျါန့ၣ်ဒီး အဝဲသ့ၣ်အဲၣ်ဒိးမၤအီၣ်စံးဘှါယံမုၢ်ကျိၤဝဲၤကွာ်အဃိဒီး ဟဲဘျၢလီၤသးလၢ DKBA အကျါအိၣ် ဒီး ဖါစတံန့ၣ်ဒီးအဝဲ တၢ်လၢအဝဲအဲၣ်ဒိးထီၣ်မၤလီၤပှီၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်န့ၣ်ဒီး ဘၣ်မနုၤလဲၣ် တကတီၢ်ညါ ပမ့ၢ်ကွၢ်ကဒါသုးက့ဃုန့ၣ်ဒီး ကီၢ်သူလ့ၤသုးမုၢ်ဒိၣ်ဒီး အိးထီၣ်တၢ်ဒုးအမဲာ်က့ၤ သုးခိၣ်ဒးဘီသ့ၣ်အဖှဲး အဝဲအံၤ ခီဖျိလၢတၢ်ဒုးအမဲာ်သ့ၣ်တဖၣ်န့ၣ် အိးထီၣ်သးအကပၤအါအဃိန့ၣ် အဝဲသ့ၣ်မုၢ်ကျိၤဝဲၤကွာ် ဒီး အဝဲသ့ၣ်အတၢ်ဘၣ်ဒိဘၣ်ထံးတၢ်ဟဲဝဲနုာ်သ့ၣ်တဖၣ်န့ၣ်ဒီး လီၤဆံးလီၤစှၤလီၤတအိၣ်ဘၣ်န့ၣ်ဒီးပတဲသ့. ဘၣ်မနုၤလဲၣ်တကတီၢ်ညါန့ၣ်ဒီး အဝဲသ့ၣ်လၢ casino မ့ၢ်ဂ့ၤ, ဒီးတၢ်မုာ်တၢ်ပၢၤအီၣ်လီၢ်မ့ၢ်ဂ့ၤသ့ၣ်တဖၣ်န့ၣ်ဒီး ခီဖျိလၢတၢ်ဒုးတၢ်ယၤအဃိ ပှၤလဲၤတဘူၣ်က့ၤတဘူၣ်, ပှၤတကနၣ်ဃုာ်အါလၢၤဘၣ်, ပှၤအိၣ်လၢပှၤကစၢ်လီၢ်ဖိန့ၣ်နီၤ အဝဲသ့ၣ်အီၤဒီး တၢ်သူၣ်တမံသးတမုာ် လီၤဒီးအဝဲသ့ၣ်, ဒီးအဝဲသ့ၣ်န့ၣ်ဒီး ကစးထီၣ်မၤဖးဒိၣ်တၢ်, နာ်က့ဒ်လဲၣ်ဂ့ၤ တၢ်တူၢ်လိာ်မုာ်အိၣ်လီၤ. ဒီးအဂၤတမံၤ ဖါစတံန့ၣ်ဒီး အဝဲဆိကမိၣ်ဆံးဝဲဒၣ်ဘၣ်ဃးဒီးလၢ KTLA အသုးမုၢ်သံၣ်ဘိ, အတဲဝဲဒၣ်ဒ်အံၤနီၤ ဘၣ်မနုၤလဲၣ် ခီဖျိလၢ KTLA အသုးမုၢ်သံၣ်ဘိသ့ၣ်တဖၣ်န့ၣ် သုးမုၢ်သံၣ်ဘိလၢအလီၢ်လံၤန့ၣ် တအိၣ်ဘၣ်တဲဝဲ, ဒီးဘၣ်မနုၤလဲၣ် အသုးသ့ၣ်တဖၣ်န့ၣ် အါတက့ၢ်လီၤလၢ PDF အဃိန့ၣ် အဝဲသ့ၣ်တမ့ၢ်ပှၤသ့ၣ်တဖၣ်လၢအကျွမ်းကျင် အညီနုၢ်လၢတၢ်ဒုးတၢ်ယၤဘၣ်အဃိန့ၣ် အဝဲသ့ၣ်န့ၣ်ဒီး အိၣ်ဒီးတၢ်ရဲၣ်တၢ်ကျဲၤလၢကထီၣ်တဖိဝဲ, နာ်က့အီၤဒုဒီး ဟဲကွၢ် ဒးဘီ ကလူၤအ့ၣ်နၤက့ၤ, ဒီးသုးခိၣ်အဲၣ်စ့ဝါကတီၢ်သံသုဒီးကျိဖးဒိၣ်ချံပှဲၤဂၤလဲၣ်ဒုး နစၢ်ပၠးဝဲသ့နီၤ, အဝဲသုးခိၣ်စးလိသ့ၣ် သုးခိၣ်စိမ့ၢ်သ့ၣ်, အဝဲအီၤဒုး ဒီးသုးခိၣ်ဖုချၢၣ်သ့ၣ်, သုးခိၣ် တဘျုးဂၤ, ပှၤသ့ၣ်တဖၣ်န့ၣ်ဒုး မ့ၢ်ပှၤလီၢ်လံၤဖိလီၤ. အဝဲအီၤဒုး မ့ၢ်ပှၤသ့ၣ်တဖၣ်လၢကတပျုာ်ဖါစတံလီၤနီၤ. ဖါစတံဒုး စၢ်ပၠးဝဲ, ဒ်နဆိကမိၣ်ဆံးအသိး, အဝဲ နစၢ်ကံၣ်မးဒီးအကၠီသံလီၤနီၤ, နမ့ၢ်မၤကွၢ်နကသ့ၣ်ညါဘၣ်လီၤ. အဝဲအီၤဒုး တၢ်တူၢ်လိာ်မုာ်သုလၢ ကီၢ်သူလ့ၤသုးမုၢ်ဒိၣ်လၢ KTLA တကပၤ အဝဲတၢ်လီၢ်တၢ်ကျဲန့ၣ်လီၤ. ဒီးအဝဲ ပမ့ၢ်ကွၢ်ကဒါက့ၤကီၢ်သူလ့ၤသုးမုၢ်ဒိၣ်တကပၤန့ၣ်ဒီး အဝဲဘၣ်တၢ်ဆီၣ်တံၢ် ဆီၣ်သနံးအီၤလၢကျဲတဘျုးဘိလီၤ. နာ်က့အီၤဒုး ဒ်လဲၣ်ဒ်လဲၣ်အဝဲသ့ၣ်တဖၣ်န့ၣ်အီၤဒုး တမ့ၢ်ပှၤသ့ၣ်တဖၣ်လၢသူၣ်ဆံးသးဟးဂီၤဘၣ်. ဒီးအဝဲသ့ၣ်တဖၣ်န့ၣ် ကမျၢၢ်လၢအိၣ်လၢအလီၢ်ခံဒုးအါမး, ဘၣ်မနုၤလဲၣ် တၢ်ကရၢကရိတခါန့ၣ်ဒီး နကသူၣ်ထီၣ်န့ၣ်ဒီး ကမျၢၢ်မ့ၢ်တအိၣ်လၢနလီၢ်ခံ ကမျၢၢ်မ့ၢ်တဆီၣ်ထွဲမၤစၢၤနၤဘၣ်န့ၣ် အဝဲနသူၣ်ထီၣ်နာ်က့နဂံၢ်နဘါတအိၣ်ဘၣ်. အဝဲတကတီၢ်ညါကီၢ်သူလ့ၤသုးမုၢ်ဒိၣ်လၢ KTLA တကပၤန့ၣ် အဝဲသ့ၣ်ဂံၢ်ဘါအိၣ်, မ့ၢ်အဲၣ်ဒိးသ့ၣ်ညါကွၢ်ဒီးဟဲမၤကွၢ်, ဒီးတကးဘၣ်မဲာ်ညါပှၤလၢဆီၣ်ထွဲအီၤလၢထံချၢကီၢ်ချၢသ့ၣ်တဖၣ်န့ၣ်အိၣ်ပှၤတရံးလီၤ. အဝဲပမ့ၢ်ကွၢ်ကဒါက့ၤလၢ ထံလီၢ်ကီၢ်ပူၤပၤဒုး ပှၤဆီၣ်ထွဲအီၤတဘူၣ်ဘၣ်. ဘၣ်မနုၤလဲၣ် တၢ် ပှၤလၢမ့ၢ်ဆီၣ်ထွဲ အဝဲသ့ၣ်တဖၣ်န့ၣ်အီၤဒုး ဘၣ်သ့ၣ်ပှၤဖီၣ်ဃုာ်အီၤလၢကျဲတမံၤမံၤဧါ, အဝဲအီၤဒုး ပှၤအါထီၣ်ကိာ်ပူၤတဘူၣ်ဘၣ် အါတက့ၢ်လီၤလၢပှၤဆီၣ်သနံးအီၤ, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲအီၤဒုး တၢ်တမံၤလၢနမၤအီၤလံလီၤ, တုၤလၢ နပှၤကမျၢၢ်ထံဖိကီၢ်ဖိမ့ၢ်အိၣ်လၢနလီၢ်ခံလီၤန့ၣ်ဒီး တၢ်ကဲထီၣ်လိၣ်ထီၣ်အိၣ်လီၤ. အဝဲဒုး တကတီၢ်ညါန့ၣ် အဝဲသ့ၣ် ကီၢ်သူလ့ၤသုးမုၢ်ဒိၣ်လၢ KTLA တကပၤဒုး အိၣ် ready သးလံ, တပကွၢ်ဖဲ စးသီတီၢ်ပူၤ သုးခိၣ်အဲၣ်စ့ဝါဒီးခ့ပှၤသ့ၣ်တဖၣ် လဲၤလၢဝဲဒၣ်အူကြ့ၣ်ထး လဲၤယါဝဲဒၣ်သုးရ့ၣ်ခိၣ်သံတဂၤ လၢခးဒၣ်လၢ sniper သုးရ့ၣ်ခိၣ်သံတဂၤဒီးပှၤန့ၣ်သံဒၣ်လွံၢ်ဂၤယဲၢ်ဂၤ, ဘၣ်ဒိဒီဒူၣ်, အဝဲအံၤ အိၣ်ဒီးပှၤလဲၤရ့ကိး ပှၤလဲၤစးပၠးဝဲတဘျီတဘျီယဲန့ၣ်လီၤနီၤ. အဝဲတကတီၢ်ညါ ပမ့ၢ်ကွၢ်ကဒါလၢ KTLA သုးမုၢ်ဒိၣ်တကပၤဒီး အဝဲသ့ၣ် တစးထီၣ်ဟူးဂဲၤဒိၣ်ဒိၣ်မုၢ်မုၢ်ဒံးဘၣ်, အဝဲသ့ၣ် အိၣ် ready သးလီၤမးနီၤ. အဝဲသ့ၣ်အီၤဒုး ကွၢ်လၢတၢ်အိၣ်သး, နာ်က့အီၤဒုးတမ့ၢ်ပှၤတဒုးတၢ်မ့ၢ်ဘၣ် ပှၤကဒုးတၢ် ပှၤသ့ၣ်တဖၣ်န့ၣ်ဒီး ပမ့ၢ်ကွၢ်လၢအပူၤကွံာ်ဒီး အဝဲသ့ၣ်တဖၣ်ဒုးဟူးဂဲၤဒုး ကၠါဒိၣ်မး, အဂ့ၤဒိၣ်မး, ဒီးတကတီၢ်အံၤသုကီးဒီး အဝဲသ့ၣ်ဒုး ဟူးဂဲၤ, အဝဲသ့ၣ်ဟူးဂဲၤဝဲကဲပြဲးကဲပြဲး, နာ်က့အီၤဒုးတမၤဝဲဒိၣ်ဒိၣ်မုၢ်မုၢ်, တမၤဝဲ လီၤလူလီၤဘျဲၣ်ဘၣ်, အဝဲဘၣ်မနုၤလဲၣ် ကွၢ်ဝဲတၢ်အိၣ်သး, ဒီးအဝဲသ့ၣ်သ့ၣ်ညါဝဲစ့ၢ်ကီး တကတီၢ်ညါစ့ၢ်ကီး အဝဲသ့ၣ်သ့ၣ်ညါဝဲဒၣ်လၢ ဖါစတံ ဒီး BGF ဒီးပယီၤသ့ၣ်တဖၣ်န့ၣ်ဒီး စူးဖှိၣ်ပာ်ဖှိၣ်သးလၢ ကလဲၤထီၣ်ဝဲအဝဲသ့ၣ်တၢ်လီၢ်, နာ်က့အီၤဒုး အဝဲသ့ၣ်ဒုးအိၣ်ခိးသဂၢၢ်ဝဲသ့ၣ်လီၤ. တူၢ်လိာ်မုာ်ဖါစတံဒီး BGF ဒီး ပယီၤသ့ၣ်တဖၣ်လီၤ. ဒီးအဲၣ်ဒိးတဲ BGF ဒ်လီၤ. BGF သ့ၣ်ဧၢ, သုမ့ၢ်ကနၣ်ဝဲဒၣ်မီၤဆံၣ်သူးကလုၢ်မ့ၢ်ဂ့ၤ, ဖါစတံကလုၢ်မ့ၢ်ဂ့ၤနီၤ, သုမ့ၢ်သံန့ၣ်ဒီး မ့ၢ်ဒၣ်သုသံလၢတၢ်ကလီကလီပူၤလီၤ. ပကကွၢ်ကဒါက့ၤ, ဘၣ်မနုၤလဲၣ်, မီၤတ့ၤဝ့လၢသုးက့နွံတကပၤန့ၣ် ခီဖျိလၢအဝဲန့ၣ်ဒီး ပယီၤဃ့အီၤတၢ်မၤစၢၤလၢကဘၣ်ဆှၢထီၣ်ဝဲဒၣ် အပှၤ500 ဂၤလၢသုးက့ယဲၢ်တကပၤ, ဒီးအဝဲတအၢၣ်လီၤတူၢ်လိာ်အဃိန့ၣ် တကတီၢ်ညါန့ၣ်ဒီး မီၤတ့ၤဝ့လၢသုးက့နွံတဂၤန့ၣ် ထီဒါဆါဟံးလံ, ပယီၤယါအီၤလံ. ဘၣ်မနုၤလဲၣ်, သုတၢ်အိၣ်မူန့ၣ် ဖဲလၢပယီၤသူအီၣ်သုသ့ဆၢကတီၢ်န့ၣ်ဒီး ပှၤလိၤလဲၤသု, ပှၤဟ့ၣ်ဂံၢ်ဘါသု, ဘၣ်ဆၣ်ဒီးမုၢ်တနံၤလၢပယီၤသူအီၣ်သုမ့ၢ်တသ့လၢၤဘၣ်, ပယီၤပာ်ဂံၢ်ပာ်ဘါသုမ့ၢ်တသ့လၢၤဘၣ်န့ၣ်, သုဘၣ်သ့ၣ်ညါလီၤသုသးလၢ သုတၢ်အိၣ်မူန့ၣ် အလုၢ်သုလုၢ်သုပှ့ၤန့ၣ်ဒီး နးန့ၢ်ဒံး ခီၣ်ဖံးဃးသံလၢ အပျံၤတဲာ် ပှၤတၢၢ်အီၤတခိၣ်ဒံးနီၤ. မ့မ့ၢ်ခီၣ်ဖံးဃးသံန့ၣ် အဝဲပျံၤမ့ၢ်တဲာ်သနာ်က့ ပှၤထၢထီၣ်ပှၤဆးပှၤဒိးပှၤသူကဲထီၣ်တၢ်ကဲဘျုးကဲဖှိၣ်ဒံး. မ့မ့ၢ်သုန့ၣ် သုလုၢ်သုပှ့ၤတအိၣ်လၢၤဘၣ်. ကျဲအဂ့ၤကတၢၢ်လၢခဲခဲန့ၣ်ဒီး ဟဲက့ၤလၢသုမိၢ်သုပၢ်အိၣ် တဘၣ်မၤလၢဒုၣ်ဒါတၢ်ဖံးတၢ်မၤလၢၤတဂ့ၤ. သုမ့ၢ်မၤဒုၣ်ဒါတၢ်ဖံးတၢ်မၤဒီး အဝဲအီၤဒုဒီး ပတဲတဘၣ်ဘၣ်, ပတဲတသ့ဘၣ်. သံဒီးသုကသံသပှၢ်ကတၢၢ်လီၤ. သုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အီၤဒု အနီၣ်ဂံၢ်မ့ၢ်စှၤထဲလဲၣ်ထဲလဲၣ်သနာ်က့န့ၣ်ဒီး အဝဲသ့ၣ်န့ၣ် တၢ်သူၣ်သဟီၣ်သးသဟီၣ်သ့ၣ်တဖၣ်န့ၣ် အိၣ်လၢလၢပှဲၤပှဲၤလီၤ. ဒီးကမျၢၢ်ထံဖိကီၢ်ဖိသ့ၣ်တဖၣ် အိၣ်လၢအလီၢ်ခံဆီၣ်ထွဲအဝဲသ့ၣ် ဟ့ၣ်ဂံၢ်ဘါအဝဲသ့ၣ်လၢလၢပှဲၤပှဲၤလီၤ. သုဝဲသုဂံၢ်သုဘါမ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ်ဒီး ပှၤလၢသုလီၢ်ခံ ပှၤလၢဟ့ၣ်ဂံၢ်ဘါသုန့ၣ် အိၣ်ဒၣ်မီၤဆံၣ်သူၤဖါစတံ မ့ၢ်အီၤလဲၤပှဲၤန့ၣ်လီၤ. သုဖိသုမါတဆီၣ်ထွဲဘၣ်. သုဟဲန့ၣ်ဒီးသုဖိသုမါတသူၣ်ဆူၣ်သးဂဲၤဘၣ်. ဘၣ်မနုၤလဲၣ် သုဟဲန့ၣ်ဒီး သုတက့ၤဘၣ်လၢၤဘၣ်န့ၣ် အဝဲသ့ၣ်သ့ၣ်ညါအဃိန့ၣ် တၢ်သူၣ်ကၢ်သးလီၤသ့ၣ်တဖၣ်န့ၣ် လုၢ်ဘၢကွံာ်အဝဲသ့ၣ်. အဝဲန့ၣ် သုကဘၣ်ပာ်သူၣ်ပာ်သး, ဒီး DKBA လၢအမၤန့ၢ်ဖါစတံတၢ်ဖံးတၢ်မၤသ့ၣ်တဖၣ် သ့ၣ်ညါလီၤသုသး, သုမ့ၢ်ဒၣ်ပှၤကညီဖိ, သုမ့ၢ်အိၣ်မူလူၤထွဲမၤထွဲဒ်ဖါစတံတၢ်ဖံးတၢ်မၤအသိးန့ၣ်, အဝဲအံၤ သုလုၢ်သုပှ့ၤန့ၣ်ဒီး နးန့ၢ်ဒံးထီကလဲာ်ဒံးနီၤ. အဝဲသုကဘၣ်သ့ၣ်ညါလီၤသုသး, ဒီးပမ့ၢ်ကွၢ်ကဒါက့ၤတကတီၢ်ဒုး အဝဲဖါစတံဒုး အတၢ်ဖံးတၢ်မၤတၢ်ဟူးတၢ်ဂဲၤလၢပှၤကညီဖိဖီခိၣ်ဒုး ဖးအၢဖိညါ လၢသုးက့ဃုတကပၤမး. ဘၣ်မနုၤလဲၣ်, အဝဲ အတၢ်ဆှၢထီၣ်ဆှၢလီၤဒုၣ်ဒါမ့ၢ်ဂ့ၤ ဆှၢတၢ်အီၣ်တၢ်အီကျိချံပှၤသၣ်သ့ၣ်တဖၣ်န့ၣ်ဒီး အဝဲဖါစတံတၢ်ဖံးတၢ်မၤလဲၤလဲၤလီၤ. မ့မ့ၢ်ပယီၤန့ၣ်ဒီး အဝဲသ့ၣ် တၢ်တၢထံၣ်အဝဲသ့ၣ်တထံၣ်ကျဲဘၣ်, ကဟဲဝဲ ကဟးဝဲဒ်လဲၣ်ဒ်လဲၣ်န့ၣ်ဒီး တိဝဲတပၢၢ်ဘၣ်. ဖါစတံအပှၤ လၢအစူၢ်နာ်ဖါစတံကလုၢ်သ့ၣ်တဖၣ် နုာ်လီၤမၤစၢၤ, ဒီးတၢ်အီၣ်တၢ်အီစ့ၢ်ကီး အဝဲသ့ၣ်ဖါစတံသ့ၣ်တဖၣ်ဆှၢစၢၤ, ဘၣ်မနုၤလဲၣ်, အဝဲ ဖါစတံန့ၣ်ဒီး အဝဲသ့ၣ်ညါလီၤသးလၢအမ့ၢ်ပှၤကညီတကလုာ် ဒီးမ့ၢ်စ့ၢ်ကီးပှၤဖီၣ်စုကဝဲၤတဖုအဃိန့ၣ် ဆိကမိၣ်ဝဲလၢပှၤတခးအီၤဘၣ်. အဃိန့ၣ်အီၤဒုဒီး အဝဲမၤန့ၢ်ဒုၣ်ဒါတၢ်ဖံးတၢ်မၤလၢလၢပှဲၤပှဲၤ, ဘၣ်ဆၣ်ဒီးဖဲလၢ အပူၤကွံာ်စးသီ ဒးဘီပျၢ်လီၤ ကွဲးလၢဘီလဲၤအ့ၣ်ဆါလီၤလၢအခိၣ်န့ၣ်ဒီး ဖါစတံဆှါထီၣ်စဲးဖိလံ, သ့ၣ်ညါလီၤသးစဲးဖိလၢ ပှၤကညီတဖုဒု သုးမုၢ်ဒိၣ်တဖုဒု တဒုးယၤလၢၤဘၣ်မး, ပာ်ကဲယၤလၢအဒုၣ်ဒါလံ, ဒီးတကတီၢ်ညါနီၤ အဝဲအဲၣ်ဒိးတဲသုးမုၢ်ဒိၣ်သ့ၣ်တဖၣ်နီၤ, အဝဲဖါစတံဒုတမ့ၢ်လၢသု အဝဲမ့ၢ်ဖီၣ်စုကဝဲၤသနာ်က့န့ၣ်ဒီး လၢပှၤကညီဖိအဂီၢ်န့ၣ် တၢ်ကဲဘျုးကဲဖှိၣ်တအိၣ်လၢၤဘၣ်. အဝဲန့ၣ်ဒီးမၤန့ၢ်ဒုၣ်ဒါတၢ်ဖံးတၢ်မၤလၢလၢပှဲၤပှဲၤလီၤ. သုမ့ၢ်ချုးအီၤန့ၣ် အဝဲကျဲဂ့ၤကတၢၢ်လၢသုကဘၣ်မၤပျီမၤရှဲကွံာ် မၤကတၢၢ်ကွံာ်အမုၢ်နံၤမုၢ်သီ ဒ်သိးဒီး သုတၢ်လဲၤကျဲခါဆူမဲာ်ညါန့ၣ် ကဘျ့ထီၣ်. ဖါစတံမ့ၢ်တအိၣ်လၢၤဘၣ်န့ၣ်နီၤ အဝဲသုးက့ဃုန့ၣ် တၢ်ဒုးဝံၤဒၣ်ဖးယံာ်လံ. ခီဖျိလၢဖါစတံအဃိန့ၣ်ဒီး တၢ်ဒုးန့ၣ် တကတၢၢ်ဝဲဒၣ်နီတဘျီဘၣ်. ဘၣ်မနုၤအဃိတၢ်ဒုးတကတၢၢ်လဲၣ်. ပှၤထံၣ်ကျဲဒီးဖါစတံ, ပှၤဆှၢတၢ်ဖျိအီၤဒီးဖါစတံ, အဝဲဆှၢလၢယိၤကီၢ်မ့ၢ်ဂ့ၤ ဆှၢတၢ်လီၢ်တတီၤတီၤတီၤ, အဃိန့ၣ် အဝဲတၢ်ဒုးသ့ၣ်တဖၣ်န့ၣ် တကတၢၢ်ဝဲဒၣ်နီတဘျီ ဆဲးလဲၤသးရုရုလီၤ. အဝဲတၢ်ရ့ဒိၣ်ကတၢၢ်န့ၣ် ဖါစတံန့ၣ် အမ့ၣ်အူမ့ၢ်ပံာ်န့ၣ် အဖါသံမ့ၢ်ကၠိန့ၣ် အဝဲန့ၣ် သုးက့ဃုန့ၣ် တၢ်မၤနၢၤအိၣ်ဒံး ပယီၤစခါမ့ၢ်အိၣ်ပှဲၤဖျၢၣ်လဲၣ်သနာ်က့န့ၣ်ဒီး အဝဲသ့ၣ်န့ၣ် မံဝဲတဘူၣ်လၢၤဘၣ်. အိၣ်လီၤလၢ တၢ်ထီၣ်ဃါထီၣ်ဃါ, ပှၤခးပိၢ်ကျိတထံၣ် ပှၤဃါတထံၣ် အဝဲသ့ၣ်ကလၤဟးစံၣ်လီၤကၠီလီၤနီၤ. ဒီးတကတီၢ်စ့ၢ်ကီးပယီၤသုးသ့ၣ်တဖၣ် လၢအိၣ်လၢအသုးကလၢၤသ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးဝဲဒၣ်လၢ သုးမုၢ်ဒိၣ်သ့ၣ်တဖၣ်န့ၣ် ကလဲၤထီၣ်ခးအဝဲသ့ၣ်, ပှၤမ့ၢ်လဲၤထီၣ်ခးအဝဲသ့ၣ်န့ၣ် အဝဲသ့ၣ်န့ၣ်ဒီး ကစံၣ်ပလဲၤကွံာ်အသး, ကဟဲက့ၤဟ့ၣ်လီၤကသးလၢသုးမုၢ်ဒိၣ်အပူၤ. ဘၣ်မနုၤလဲၣ် အဝဲသ့ၣ်အီၤဒုး မ့ၢ်တမၤ အဝဲသ့ၣ် ကျဲအိၣ်ထဲတဘိလၢကဘၣ်မၤယဲန့ၣ်လီၤ. မ့မ့ၢ်လၢအဝဲသ့ၣ်အိၣ်ကလဲၤဟ့ၣ်လီၤသးယဲန့ၣ်အီၤဒုး အဝဲသ့ၣ်အဖိမါဟံၣ်ဃီအိၣ်တၢ်လီၢ်ခံ, ဒီးအဝဲသ့ၣ် မ့ၢ်တမၤန့ၢ် မ့ၢ်အီၤလဲၤတၢ်ဖံးတၢ်မၤလၢလၢပှဲၤပှဲၤ ဖါစတံအိၣ်လၢအလီၢ်ခံ ဖါစတံထံၣ်ဖါစတံတၢၢ် အဝဲတၢ်ကီတၢ်ခဲအိၣ်, အဝဲသ့ၣ်တဖၣ်တၢ်ကီတၢ်ခဲပိာ်ထွဲထီၣ်ခံအကလုာ်ကလုာ် မ့မ့ၢ်အဃိန့ၣ် အဝဲသ့ၣ် တကတီၢ်ကျဲအိၣ်ထဲတဘိလၢအဝဲသ့ၣ်န့ၣ်ဒီး အိၣ်လၢသုးကလၢၤသ့ၣ်တဖၣ် ဆၢဒၣ်လၢသုးမုၢ်ဒိၣ်သ့ၣ်တဖၣ်မ့ၢ်လဲၤခးဒီးအဝဲသ့ၣ်ကစံၣ် ကံၣ်ဖျိးဝဲဒၣ်ဒီးကဟဲက့ၤဟ့ၣ်လီၤသး အဝဲလၢကျဲလၢအဝဲသ့ၣ်အဂီၢ်ဂ့ၤကတၢၢ်မ့ၢ်ဒၣ်တဘိလီၤ. ဒီးတၢ်ကစီၣ်တနံၤညါန့ၣ်ဒီး ကမ့ၢ်ဒၣ်ပှဲၤလီၤ. ပအဲၣ်ဒိးတဲပၠးသုဘၣ်ဃးဒီးလၢ ဖါစတံ အဝဲတၢ်ဖံးတၢ်မၤတၢ်ဟူးတၢ်ဂဲၤလၢသုးက့ဃုပူၤ ဖါစတံဒီး BGF မီၤဆံၣ်သူ, ဒီးပယီၤသ့ၣ်တဖၣ်ပာ်ဖှိၣ်ထီၣ်သး လၢအဝဲသ့ၣ်ကထီၣ်ဒၣ် KTLA အတၢ်လီၢ်မ့ၢ်ဂ့ၤ, သ့ၣ်ဘီဘိတၢ်လီၢ်မ့ၢ်ဂ့ၤ, ဒီးဒးဘီတၢ်လီၢ်တၢ်ကျဲမ့ၢ် အဝဲသ့ၣ်အီၤဒုးရဲၣ်ကျဲၤဝဲဝံၤလံ, ကစးထီၣ်ဝဲဆံးလံ ပတသ့ၣ်ညါဘၣ်, အဝဲသ့ၣ်စူးဖှိၣ်ဂဲၤဖှိၣ်သးဝံၤလံနီၤ. မ့ၢ်ဖါစတံကလဲၤဟံးကျိချံပှၤသၣ်မ့ၢ်ဝံၤမး ကစးထီၣ်ဒုးပတသ့ၣ်ညါဘၣ်နီၤ. အဝဲပတဲပၠးသုဘၣ်ဃးတၢ်ဂ့ၢ်တၢ်ကျိၤလၢသုကြၢးသ့ၣ်ညါသ့ၣ်တဖၣ်န့ၣ်လီၤ. ဒီးသုကနၣ်မ့ၢ်ဂ့ၤတဘၣ်သးပ့ၤနီၣ်သးစၢ်တဂ့ၤနီၤ, ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ, ဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢဖါစတံ အတၢ်ဖံးတၢ်မၤတၢ်ဟူးတၢ်ဂဲၤလၢအပှၤကညီဖီခိၣ်, ဒီးလၢအဝဲအိၣ်ဒီးတၢ်ရဲၣ်တၢ်ကျဲၤလၢကထီၣ်ဝဲဒၣ် ကီၢ်သူလ့ၤ KTLA အသုးမုၢ်ဒိၣ်တၢ်လီၢ်တၢ်ကျဲန့ၣ်လီၤ. ဒီးတၢ်တူၢ်လိာ်မုာ်စ့ၢ်ကီးလၢကဟဲထီၣ်ဝဲဒၣ်န့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုပူၤဒါ, သုပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.